တနံၤညါအံၤ အိၣ်ကွၢ်ဒီးတၢ်ကစီၣ်လီၤ. တၢ်ကစီၣ်တနံၤညါန့ၣ် မ့ၢ်ကွၢ်လၢပယီၤသုးတၢ်ကစီၣ်ပာ်ဖျါဝဲဒၣ် UN မ့ၢ်ဝဲဒၣ် Interim Coordinator of MOI Union Minister ခီမီန့ၣ် ပယီၤမၤဝဲဒၣ် ကွဲးဝဲဒၣ်ဘၣ်ဃးလၢ Union of Myanmar Immigration Population ဝဲဒၣ် receive ဝဲ Minister ခီမီဘၣ်ဃးလၢတၢ်တိစၢၤမၤစၢၤလၢ United Nations န့ၣ် အဝဲလဲၤထံၣ်လီၤဝဲသးဒီးပယီၤသုးမ့ၢ်နီၤ. လဲၤထံၣ်လီၤပယီၤသုးကွဲးဝဲဖဲလၢတဲသကိးဘၣ်ဃးလၢတၢ်ကမၤစၢၤဝဲဒၣ် ကီဘၣ်ကီဘၣ်ခဲ ဖဲတဲဘၣ်ဃးလၢ AA ဘၣ်ဃးလၢ AA တခီပၤမ့ၢ်ဂ့ၤမ့ၢ်နီၤ. အဝဲကွဲးဝဲလၢပယီၤသုးတပၤန့ၣ်မ့ၢ်နီၤ. အဝဲထံၣ်လိာ်သးဒီး UN ပှၤဘၣ်မူဘၣ်ဒါ ဒီး တၢ်ဂ့ၢ်န့ၣ် အိၣ်တဘျုးခါညါန့ၣ်လၢ တၢ်ဂ့ၢ်န့ၣ်အိၣ်တဘျုးခါဖဲနမ့ၢ်ကွၢ်ကဒီး ဘၣ်ဃးလၢ အဝဲဒၣ်တဲဘၣ်ဃးလၢပယီၤကီၢ်ဒီး မ့မ့ၢ်သဒီၣ်ဒီးပှၤလၢပှ့ၤတၢ်အါကတၢၢ်ဒီးခဲဒီးတရူးလီၤမ့ၢ်ဒီး တနံၣ်ညါကတီၢ်ပူၤတဲဝဲဒၣ် အဝဲဒၣ်တဲဝဲဒ်န့ၣ် ဒီးတၢ်ဂ့ၢ်တၢ်ကျိၤလၢအဂၤအီၤန့ၣ် အိၣ်ဒံးမတၤလဲၣ် ကွၢ်ကွၢ်လၢပယီၤသုးတၢ်တပၤဟီန့ၣ် ပယီၤသုးတၢ်ကစီၣ်ဒီး အဝဲတကွဲးကြီဝဲဒၣ်လၢ တကွဲးကြီဝဲဒၣ်လၢ တၢ်ဒုးတၢ်ယၤဂ့ၢ်ကျိၤ တကွဲးကြီဘၣ် ကွဲးကြီလၢမုၢ်ကျိၤဝဲၤကွာ်တၢ်လဲၤထီၣ်လဲၤထီလဲၤလီၤ. မ့ၢ်ကွၢ်လၢပယီၤသုးတၢ်ကစီၣ်တပၤန့ၣ်မ့ၢ်နီၤ အဝဲဒၣ်ကွဲးဝဲဒၣ်ကန့ၣ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. ဒီးပမ့ၢ်လဲၤကွၢ်ကဒါက့ၤဒီးလၢပှၤလၢ အတကဲဝဲပယီၤသုးဘၣ်ဒီး ပှၤလၢအအိၣ်ဝဲဒၣ်လၢတၢ်တီလိၤသ့ၣ်တဖၣ် ဖဲဖဲန့ၣ်လၢ ARD ဃီန့ၣ် အဝဲပတဲမးအိၣ်ဒၣ်လၢပှၤလၢထီဒါဝဲဒၣ်ပယီၤသုးတခီပၤအိၣ်ဒီး ကွဲးဝဲတဲဝဲဒၣ်ဖဲန့ၣ် ပတလၢၤသ့ၣ်တဖၣ်လဲၤထီၣ်ဝဲဒၣ် တဲဝဲဒၣ်လဲၤထီၣ်ဝဲန့ၢ်ဝဲဒၣ် ဝဲဒၣ်ဖဲန့ၣ် တလၢၤသ့ၣ်တဖၣ်န့ၣ် လဲၤထီၣ်န့ၢ်ဝဲဒၣ်ပယီၤ ခီမီ ပယီၤပၢၤကီၢ်တၢ်လီၢ်မး ပယီၤတၢ်လီၢ်လၢ John B သဝီမး ပှၤလၢ John B သဝီဒီးထီၣ်ဝဲန့ၢ်ဖဲန့ၣ်မးနီၤ. ဒီးတၢ်ကစီၣ်ဒုးပတဲလၢအိၣ်အမျိုးမျိုးလီၤ. ဒီးကွဲးစ့ၢ်ကီးဖဲ Bangladesh နာ်က့န့ၣ် ကဆှၢကဒါပယီၤသုးလၢလဲၤစံၣ်ဝဲဒၣ်လၢ Bangladesh ကီၢ်သ့ၣ်တဖၣ် ဝဲဒၣ်န့ၣ် နာ်က့အီၤဒီး တၢ်လၢယအဲၣ်ဒိးတဲအီၤဒ်န့ၣ် တနံၤညါန့ၣ် တၢ်လၢတၢ်ကစီၣ်န့ၣ် တၢ်ကစီၣ်လီၤ. တဘျီတခီၣ်ဒီး အဝဲဒၣ် တၢ်ကစီၣ်ဒီးအဘၣ်ဒီးအဘၣ်ယံၤမး တဒိၣ်ဆံးလၢကဘၣ် 100% န့ၣ် ယဆိကမိၣ်န့ၣ် အတဘၣ်ဘၣ်မး အဝဲဒၣ် နာ်က့ပဖးအီၤသ့ ဒီးပဖးဒီးပဘၣ်ဆိကမိၣ်ထွဲက့ၤမး မ့ၢ်လီၤတံၢ်ထဲလဲၣ် ဘၣ်ထဲလဲၣ် မ့ၢ်ဃီန့ၣ် ကပျးသုဒိတခါလဲၣ် အကွဲးဝဲဒၣ်ဖဲ အဒိကွဲးဝဲဖဲတၢ်တခါအံၤ ကွဲးဝဲတၢ်တခါလၢ Junta န့ၣ် အံၤန့ၣ် end of the Thai borders တဲအီၤကန့ၣ် ခီမီတဲတဲဝဲဒၣ်လၢ လၢဝဲဒၣ်ကရံၣ်နံၤအတၢ်လီၢ်န့ၣ် ပယီၤသုးတၢ်လီၢ်သ့ၣ်တဖၣ်န့ၣ် အိၣ်တ့ၢ်က့ၤစှၤကီၢ်လီၤမး လၢကီၢ်ဆၢကီၢ်ဆၢန့ၣ် လၢကီၢ်ဆၢဒီး လၢယိၤကီၢ်ဆၢဒီးကရံၣ်နံၤကီၢ်ဆၢမး နာ်က့န့ၣ် နမ့ၢ်ကွၢ်လၢတၢ်ဂီၤအံၤဒီး တၢ်ဂီၤတဘျီခီန့ၣ် နဘၣ်ဆဲးကွၢ် အကွဲးတၢ်ဂီၤဖဲတခါအံၤ ကပျးသု အိၣ်ဖဲတခါ အဝဲဒၣ် အပျးဝဲတၢ်ဂီၤတခါ အတၢ်တခါတမ့ၢ်ဘၣ် အဝဲကွဲးဝဲဖဲတခါဒီး ယကပျးဝဲဒၣ်အိၣ်တခါမးနီၤ ပယီၤ တဲဝဲဒၣ်လၢ chronic collapse လၢတခါအံၤ ကွဲးဘၣ်ဃးလၢပယီၤသုးန့ၣ် တၢ်ဘၣ်ကွၢ်ဆၢၣ်မဲာ်ဒီးပယီၤ ဝဲဒၣ်တၢ်ကီတၢ်ခဲလၢတၢ် နာ်က့နမ့ၢ်ကွၢ်လၢတၢ်ဂီၤန့ၣ်ဒီး နကွၢ်တၢ်ဂီၤတခါ Brotherhood တၢ်ဂီၤ နာ်က့နမ့ၢ်ကွၢ်လၢတၢ်ဂီၤလၢတဘ့ၣ်န့ၣ် တၢ်ဂီၤလၢတဘ့ၣ်န့ၣ် အဝဲန့ၣ် အတဘၣ်ဘၣ်န့ၣ် အအံၤန့ၣ် အဝဲကွဲးဝဲဒၣ်လၢတၢ်ဂီၤဖီလာ်န့ၣ် ယကသုးဒိၣ်ထီၣ်န့ၢ်သုကဲး ထံၣ်အကွဲးဒၣ်လၢ Kachin Independent Army troops celebrate after seize Wuthang outpost န့ၣ် ကွဲးဒၣ်လၢကချ့ၣ်န့ၣ် အဝဲ ARD မး နာ်က့န့ၣ် တၢ်လီၢ်ဝဲတမ့ၢ်ကချ့ၣ်ဘၣ် လၢကဝဲလၢပှၤကညီတၢ်လီၢ်လီၤ ပှၤကညီတၢ်လီၢ်ဒီး ယဆိကမိၣ်န့ၣ်ဖးယံာ်လံမး အဝဲထံၣ်နီၣ်တယၢ်န့ၣ် ပှၤကညီနီၣ်တယၢ်လီၤ တကွၢ်လၢနီၣ်တယၢ်န့ၣ် ပှၤကညီနီၣ်တယၢ် ဒီးတၢ်လီၢ်ဝဲအံၤန့ၣ် အတကဲဝဲဒၣ် အဝဲဒၣ်ကချ့ၣ်တၢ်လီၢ်ဘၣ် ဘၣ်ယၤလၢပှၤထီၣ်ဝဲသီလဲၤထးဂီၤ လၢအဝဲဒၣ် တကီၤထးဂီၤလၢန့ၣ်မးနီၤ တၢ်လီၢ်တခါပှၤဖီၣ်န့ၢ်ပယီၤသုးန့ၣ်ဖးယံာ်လံ ဒီးအဝဲကွဲးလီၤက့ၤဝဲဒၣ်လၢ Kachin Independent Army troops celebrate after seizing အဝဲန့ၣ်တဘၣ်ဘၣ်ဒံး အဝဲန့ၣ်နမ့ၢ်လူၤဆဲးကွၢ်ဝဲဒၣ် ပှၤကွဲးတၢ်ဂ့ၢ်တၢ်ကျိၤန့ၣ် တဘျီတခီၣ်န့ၣ် နထံၣ်ဝဲဒၣ် ကွဲးတၢ်ဂ့ၢ်တၢ်ကျိၤလၢတမ့ၢ်တတီဘၣ်န့ၣ် အိၣ်လီၤမး နီၢ်ကီၢ်တၢ်လၢ ARD န့ၣ် ကဲဝဲတၢ်ကစီၣ်တခါလၢပှၤဖးကိးနံၤဒဲး တၢ်ကစီၣ်တခါလၢပှၤသ့ပာ်ကဲအီၤယံၤဒီး ယမ့ၢ်ကွၢ်လၢယိၤတၢ်ကစီၣ်နာ်က့န့ၣ် အကဲဟံးန့ၢ်ဝဲလၢ ARD အိၣ်ဒီဒူၣ်ညါမး နီၢ်ကီၢ်န့ၣ်တကြၢးလၢ အဝဲဒၣ်အဖီအပာ်လီၤတၢ်ဒီး ခီမီတဲလီၤဝဲဒၣ်လၢ Kachin Independent Army troops ယၤဘၣ်မး ခီမီ တၢ်ဝဲန့ၣ် ပှၤလၢအမၤ တၢ်လၢ ARD န့ၣ် အသ့ၣ်ညါပှၤကညီလီၤတံၢ်လီၤဆဲးလီၤ ပှၤဒိၣ်န့ၣ် အသ့ၣ်ညါပှၤကညီဂ့ၢ်ကျိၤလီၤတံၢ်လီၤဆဲးလီၤ ARD ခီမီဒီးအဝဲထံၣ်လီၤနီၣ်တယၢ်ဝဲန့ၣ် အကဘၣ်သ့ၣ်ညါဝဲလီၤ အဝဲနီၣ်တယၢ်ဝဲပှၤကညီနီၣ်တယၢ် တမ့ၢ်ကချ့ၣ်နီၣ်တယၢ်ဘၣ်မးနီၤ အဃိန့ၣ် တဘျီတခီၣ်န့ၣ် ပှၤမၤတၢ်ကစီၣ်သ့ၣ်တဖၣ်န့ၣ် အိၣ်ဒၣ်တၢ်လၢမၤဝဲဒၣ် ဒီးကိးဝဲဒၣ်ပတဲလဲၣ် မၤဝဲဒၣ်ဒီးအတ ပမ့ၢ်ဘၣ်သ့ၣ်သ့ၣ်လၢပှၤမၤတၢ်ဖိဒီး မံကၠိမံခ့ခီဒီး ပတဲတဘၣ်ယဲၢ်ဘၣ်. မ့ၢ်ဘၣ်သ့ၣ်သ့ၣ်လၢအသုသ့ၣ်အီၤဒုန့ၣ် ပတဲလဲၣ် တၢ်လီၤတူၢ်လီၤတဲာ်ဒုးကအိၣ်လီၤမး အိၣ်ဒိၣ်ကိၢ်နၤ ဘၣ်ဆၣ်သနာ်က့န့ၣ် တဘျီခီန့ၣ် ပှၤမၤတၢ်ကစီၣ်န့ၣ် ပတဲလဲၣ် မ့ၢ်အမၤဝံၤတၢ်မံၤဝဲခီဒီး ပတဲတဘၣ်ယဲၢ်ဘၣ်မး မ့ၢ်တၢ်ဒ်န့ၣ်ကျၢၤ ကၢ်သိးတၢ်တခါဒုဒီး တၢ်ဂီၤဒုဖျါရှဲရှဲအဃိမး မ့မ့ၢ်အသိးလၢပှၤကွဲးလံာ်လီၤတ့ၢ် လီၤလုၢ်လီၤတဲာ်သ့ၣ်ဂ့ၤ ပှၤကွဲးတၢ်ဂ့ၢ်တၢ်ကျိၤတလၢတပှဲၤတၢ်ဒီး ပနၢ်ပၢၢ်သ့တၢ်ဂ့ၢ်တၢ်ကျိၤအီၤဒုဒီး တမ့ၢ်လၢပှၤမၤန့ၢ်ဝဲကိးဂၤဒဲးဘၣ်. ဘၣ်ဆၣ်န့ၣ်က့ မ့ၢ်လၢမ့ၢ်တၢ်ဂီၤယါတကလုာ်အီၤဒုန့ၣ် အဝဲအဒိမ့ၢ်တကွဲးဒံးဒီးဝဲဒၣ်လၢ အဝဲမ့ၢ်တပာ်လီၤဝဲလၢ Kachin Independent Army ဘၣ်ဒီးဒုန့ၣ် အဝဲနပနၢ်ပၢၢ်သ့မ့ၢ်ဧါ ခီမီအီၤပှၤသ့ၣ်တဖၣ်အံၤထီၣ်တၢ်လီၢ်န့ၣ်ဒီး ဝဲနကွၢ်လၢနီၢ်တယၢ်န့ၣ် သ့ၣ်ညါန့ၣ် အဝဲကွဲးလီၤဝဲလၢဖီလာ် Kachin မ့ၢ်အဃိန့ၣ်ဒီး ယနၢ်တပၢၢ်ပှၤမၤတၢ်ကစီၣ်တဘျီဝဲပာ်လီၤတၢ်နာ်က့န့ၣ် ယနၢ်တပၢၢ်နာ်က့အီၤဒုဒီး ပဖးအီၤသ့ ပဖးဒီးပဘၣ်ဆိကမိၣ်က့ၤမး ယန့ၣ် အဝဲန့ၣ်တခါမးနီၤ ဒီး အဝဲန့ၣ်ဖးဒီးဘၣ်ဆိကမိၣ်ထွဲက့ၤမး အဝဲတၢ်ကစီၣ်လၢတနံၤညါအံၤ ဒီးမ့မ့ၢ်လၢနမ့ၢ်ကွၢ်လၢ လဲၤလဲၤယိၤ မ့ၢ်ကွၢ်လၢ ပယီၤတၢ်ကစီၣ်ဒီး ယရံၤတၢ်ကစီၣ်ဒီး ဟဲယါအံၤလီၤ. ဒီးနမ့ၢ်ကွၢ်ဝဲဒၣ်လၢတနံၤညါအံၤ ဘၣ်ဃးလၢထံဂၤကီၢ်ဂၤတၢ်ကစီၣ်ဒီး မ့မ့ၢ်လၢအံၣ်စရ့လးဒီး Palestine တၢ်ဂ့ၢ်ဒုးကတၢၢ်ဘၣ်. တၢ်အံၣ်စရ့လးဒီး Palestine တၢ်ဂ့ၢ်အီၤဒုး တဲလဲၣ် တဂၤဂၤလၢတဂုာ်ခံနီတဂၤဝဲယါန့ၣ်လီၤ. အံၣ်စရ့လး Palestine တၢ်ဂ့ၢ်လဲၤကွၢ်ကွၢ်လၢ တဘျး အဝဲတၢ်ကဲသးလၢ USA လၢကိးဝဲဒၣ် Baltimore Bridge မးနီၤ Baltimore Bridge န့ၣ် မဟါန့ၣ် အဝဲဒၣ်ကဘီတဘ့ၣ် Korea ကဘီ အဝဲဒၣ် Singapore ကဘီတဘ့ၣ် လဲၤတဲာ်ပသံဝဲဒၣ်တိၤတဘိလီၤပှီၤလၢကၠီ ဒီးပှၤတသ့ၣ်ညါလီၤတံၢ်လီၤဆဲးဒံးဘၣ်. အိၣ်ဝဲဒၣ် မ့ၢ် ကွၢ်လဲၤတဲာ်ဝဲတထံၣ် တဲာ်ပသံဝဲတိၤအတၢၢ်တတၢၢ်လီၤပှီၤကၠီန့ၣ် ကဘီတဘ့ၣ်လၢ အဝဲန့ၣ် ယဆိကမိၣ်ဒီး ပကဘၣ်လီၤဝဲဒုးဒီတဝီဒၣ်ဒုး ဒီးပှၤတယာ်လၢပှၤကသံတဘျုးဂၤညါမး ဘၣ်မနုၤဃိလဲၣ် ဘၣ်မနုၤဃိလဲၣ်န့ၣ် အဝဲဒၣ် တိၤတဘိအံၤဖဲမီတကါလဲၤတၢ်လၢတိၤလိၤဆၢကတီၢ်န့ၣ် ပှၤထံၣ်ဝဲဒၣ်ကါအိၣ်တဘျုးခိၣ်ညါမး လၢတိၤလိၤနာ်ဂ့ၤ မီတကါအိၣ်လၢတိၤလိၤဒ်န့ၣ် လီၤတဲာ်လၢထံကျါလၢကၠီမး. အဃိန့ၣ် ပှၤတသ့ၣ်ညါလီၤတံၢ်လီၤဆဲးဒီး ပှၤသံပှဲၤဂၤဒီး ပှၤဘၣ်ဒိပှဲၤဂၤနာ်ဂ့ၤဒီး တိၤဒုဒၣ် မီတကါလဲၤလ့လိၤဒီနံၤဒီနၤလီၤဒီးတိၤဒု အဃိန့ၣ် အဝဲတဲာ်ပသံဝဲထံၣ် ကနၣ်မၤသးလဲၣ် မ့ၢ်ဖံနၤဆှီလၢကၠီမး တိၤတဘိအံၤနာ်ဂ့ၤဒီး တိၤတဘိအံၤနာ်ဂ့ၤ မံၤဒိၣ်သၣ်ဒိၣ်ယဲၢ်လီၤ. အိၣ်ဝဲဒၣ်လၢ Baltimore လဲၣ်န့ၣ် Baltimore ဝဲန့ၣ် တဲာ်ဖဲန့ၣ်န့ၣ်လီၤ ပှၤပရိကွံာ်ဝဲဒၣ် အဝဲဒၣ် ဝဲဘၣ်တဲာ်ဝဲတၢၢ်တဘျီဃီန့ၣ် လီၤပှီၤညါပြူၤ လီၤပှီၤညါကိးတီၤဒဲးန့ၣ် အိၣ်ဝဲဒၣ်ဖးသ့ၣ်ညါ လၢ Maryland မး State Maryland မးနီၤ State Maryland တိၤတဘိန့ၣ် ကွၢ်လီၤပှီၤညါအ့ၣ် ဒီးချံတဘ့ၣ်နာ်ဂ့ၤ နကွၢ် ကဘီတဘ့ၣ်နာ်ဂ့ၤ ဖျါတၢ်လၢအပှ့ၤညါက့လီၤ အဝဲယါဝဲတပှၢ်တၢၢ်န့ၣ် ကဘီတဘ့ၣ်န့ၣ် ဖျါလၢအပှ့ၤညါ တဲာ်ဝဲတပှၢ်တၢၢ်န့ၣ် ပှ့ၤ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  ဒီးတိၤတဘိန့ၣ်တပြဲလၢတိၤယဲၢ်ဘၣ် ဝဲတဲာ်ဝဲတပှၢ်တၢၢ်ခိၣ်ညါလဲၤညါတက့ၢ်နကွၢ် မ့ၢ်တၢ်ဂဲၤဝဲလၢၤဘၣ် ကွၢ်က့ၤဝဲဒိက့ၤဝဲလၢယံၤမး ဒိက့ၤဝဲလၢယံၤ အဝဲ ပှၤလဲၤတၢ်မၤစၢၤဖိသ့ၣ်တဖၣ်လဲၤကဒါက့ၤ ပှၤလဲၤမၤစၢၤဒီးမီတကါလီၤမး ပှၤတဲကါလီၤမးတဘျုးခိၣ်ညါမး ကါလီၤတဲာ်လၢထံကျါန့ၣ်မး ယဆိကမိၣ်လၢပှၤလီၤတဲာ်ဒူၣ်ဒုးအတမူနီတဂၤဘၣ် အကသံခဲလၢာ်လီၤ ပှၤတိၤတဘိတိၤဖးထီတဘိဝဲဒီး ပှၤတ့မံၤဒိၣ်မးတိၤဖိနာ်က့ မံၤဒိၣ်မး ဝဲယါဝဲလၢပၢပၢန့ၣ် တိၤတဘိအံၤနီၤ ပှၤ design ဝဲဒၣ်လၢပှၤဟးလိာ်ကွဲအဂီၢ်မး လၢပှၤလဲၤကွၢ်စူၣ်ဝဲဒၣ်တၢ် ပှၤကွၢ်စူၣ်တၢ်အဂီၢ် မံၤဒိၣ်သၣ်ဒိၣ်မး ဘှီထီၣ်ကဒါဒီးတၢ်ကလုၢ်တပူၤဒၣ်ဒီး ကါညါလဲၤကၠီပျီကိးတီၤဒဲး ဘၣ်တတီၤန့ၣ်လီၤပှီၤကိးတီၤဒဲးဒၣ်ဒီတဘိပြး ပှၤလဲၤမၤ ဝဲဒုးနမ့ၢ်လဲၤဝဲ ပှၤလၢအလဲၤနီၣ်ကါဒီး အကါအိၣ်လၢတိၤလိၤသ့ၣ်တဖၣ်အဂီၢ်ဒီး လီၤတဲာ်တဘျီဃီဒီး လီၤမၢ်ပ့ၤယ့ၢ်လီၤလၢထံကျါအံၤဒီး အဝဲဒုးကဘၣ်ဘှီထီၣ်ဝဲဒုး နးတချုးဒၣ်အီၤဒၣ်အံၤ ပှၤ နကွၢ်ဝဲဒိဝဲလၢယံၤန့ၣ် တၢ်တဖုၣ်ကီၢ်ညါတတိၤဖိဒၣ် လီၤတဲာ်ပြူၤလၢကၠီပျီ ဘၣ်တ့ထီၣ်က့ၤဝဲလၢအသီ အဝဲမ့ၢ်ဒၣ်တၢ်ကစီၣ်တခါ ယၤဝဲဒၣ်လဲၣ်ဒီး ပှ့ၤဖျါထီၣ်ကဖုဖျါထီၣ်ကၠီ အဝဲန့ၣ်မ့ၢ်ဒၣ်တၢ်ကစီၣ်လၢအဲၣ်ဒိးတဲပၠးဒီး တၢ်ကစီၣ်လၢအဂၤဒုးအိၣ်ဒီဒူၣ်လီၤမး လၢတိၤတခါဒီးအဲၣ်ဒိးတဲ မ့ၢ်လၢတိၤတဘိန့ၣ် ကဲဝဲတိၤမံၤဒိၣ်သၣ်ဒိၣ်ယိာ်ဖိန့ၣ်ဒီး ပှၤသ့ၣ်ညါအိၣ်ချၢဒီဘ့ၣ်ဒီး ပှၤမ့ၢ်လဲၤဟးန့ၣ် အါတက့ၢ်လၢပှၤလဲၤဟးလၢတိၤတဘိအံၤမး ပှၤလဲၤခီတိၤတဘိအံၤ ယတိၢ်မံဒိၣ်သၣ်ဒိၣ်ဒီး ပၢ်ယဲဖိန့ၣ်ဒီး အဝဲ လီၤပှီၤပရူၤ ပတၢ်ယါကွံာ်အီၤ တၢ်ဂ့ၢ်တၢ်ကျိၤလၢအဂၤဒ်အိၣ်ဒီဒူၣ်လီၤ. အိၣ်ဒၣ်အံၣ်စရ့လး Palestine ဒ်ဒုးလိာ်သးကိးနံၤဒဲးလီၤ. အဝဲန့ၣ် တၢ်တပှဲၤန့ၣ် အ့ၣ်လိာ်သးနံၣ်လၢကထိဒ်လီၤမၢ်ဘၣ်ဒီး တနံၤညါဒ်လီၤတိၢ်လီၤဆီဒိၣ်ဘၣ် အိၣ်ဒၣ်တဲတကိးဘၣ်ဃးတၢ်ဂ့ၢ်တၢ်ကျိၤတဒိၣ်တဆံး ဘၣ်ဃးလၢတၢ်ကစီၣ်သ့ၣ်တဖၣ်လီၤမးနီၤ. အဝဲဆိချ့ကိးဂၤဒဲး.